Hello နံၤလၢအဂ့ၤကိးဂၤဒဲးနီၤ. တနံၤညါအံၤ ပကလဲၤဟးဝဲဒၣ်လၢတၢ်လီၢ်အိၣ်ဝဲဒၣ်တပၣ်, တၢ်လီၢ်တပၣ်န့ၣ် ပထံၣ်အါတက့ၢ်ဝဲတီၢ်ဝဲဒၣ်လၢ social media ပူၤ, အကိးဝဲဒၣ်မံၤလၢကီၢ်မနီဖဲတၢ်လီၢ်တတီၤန့ၣ်မး, လဲၤဟးဒီးယသကိးသ့ၣ်တဖၣ်ဒီးနီၢ်မုၣ်သ့ၣ်တဖၣ်မး, ပကလဲၤကတုၤအဂီၢ်န့ၣ် ဘၣ်လဲၤညါကျဲ 45 မံးနံးညါမး ဒီးပအိၣ်န့ၣ် လဲၤလၢကါမးန့ၣ် ကွၢ်လၢအကဲဝဲဒၣ် မြေပုံဂၤန့ၣ်န့ၣ် အိၣ်ဝဲဒၣ် 45 မံးနံးဒီး ဘၣ်ဖးယံာ်ညါမး. OK ခဲအံၤဒုးပစးထီၣ်လဲၤလံ ဒီးပလဲၤလၢတၢ်လၢကျဲန့ၣ် ပကထံၣ်ဝဲဒၣ်တၢ်ဒၢဒူၣ်ညါမး လၢကျဲသ့ၣ်တဖၣ် မ့ၢ်ရှုခ့သ့ၣ်တဖၣ်အိၣ်ဝဲဒၣ်အါမး, ဒီးကွၢ်ဒၣ်လဲၤသကိးဒီးပှၤ, ခဲပဟဲနုာ်လီၤဘၣ်တုၤလၢအဝဲ အကျဲအသဝီပူၤလံမး, နမ့ၢ်တဲကီၢ်မနီသဝီ အသဝီတဖျၢၣ် ယတသ့ၣ်ညါယံၣ်ဘၣ်ယဲသ့ၣ် လဲၤလဲၤလီၤန့ၣ်န့ၣ် လဲၤဘၣ်ဘၣ်လဲၤဖးယံာ်ညါ, လဲၤညါလဲၤကွ့ၢ်လီၤ လဲၤကွ့ၢ်လီၤ, ကျဲဖးက့ၢ်ညါသဝီတတွဲၢ်, ဒီးယကွၢ်ဟံၣ်တဖၣ်န့ၣ်မုာ်ညါ, သုသ့ၣ်သဝီသ့ၣ်တဖၣ်အံၤ သူၣ်ဝဲဒၣ်လၢဘုခ့, အိၣ်ညါကတၢၢ်ကျဲဘုခ့စးထီၣ်လဲၤဖဲန့ၣ်, လဲၤညါ ယကွၢ်ညါကျဲက့ၢ်တတီၤတီၤဒီး ဆိကမိၣ်သးဘူးကတုၤလံ, ကကွၢ်တတုၤဒံးဘၣ်, ဆိကမိၣ်သးဘူးကတုၤလံတတုၤဒံးဘၣ်, တၢ်လီၢ်န့ၣ်မုာ်ညါကိးဖးဒဲးလီၤမးနီၤ, သုမ့ၢ်လဲၤဒံးဘၣ်ဒီး နာ်က့အါတက့ၢ်ပှၤလဲၤဘၣ်လီၤမး ယထံၣ် လၢတလဲၤဖးဒံးဘၣ်သ့ၣ်တဖၣ်ဒီး နသုလဲၤဟးဒီး မုာ်လီၤမး. အအံၤနီၤ ပလဲၤလံ ဘူးကတုၤထီၣ်ဒၣ်သုသ့ၣ်သဝီခိၣ်ထီ, သဝီခိၣ်ထီအိၣ်လၢစဲဖိသ့ၣ်တဘ့ၣ်လီၤအဲၣ်မး, နမ့ၢ်လဲၤနုာ်လီၤတဘျီန့ၣ်န့ၣ် ကဲနကထံၣ်ဝဲဒၣ်အသုသ့ၣ်ဟံၣ်သ့ၣ်တဖၣ်န့ၣ် ပှၤတ့အီၤကဲသိးသဝီန့ၣ်လီၤ နီၢ်ဘၣ်သဝီညါ, မုာ်ညါ. ပဟဲနုာ်လီၤတုၤသဝီလံ, ပဆိကမိၣ်သးမ့ၢ်ဘူးကတုၤလံဧါ နာ်က့ လဲၤဒီးလဲၤဒီးလဲၤဒီးတတုၤနီတဘျီ အိၣ်ညါဖးယံာ်ညါနီၤ. ယထံၣ်ဝဲဒၣ်ထံကျိတဘိအံၤမး, ယကဒိပၠးထံကျိဒီး ယဒိဒ် တအယၤဒီးယစံလီၤဒီး ယတဒိပၠးဘၣ်လၢထံကျိတဘိ, ဒိလၢတၢ်ကပၤအီၤ ထံဂၤန့ၣ် ကျဲကပၤသ့ၣ်ပှၤသူၣ်ဒီးဖီသ့ၣ်လီၤအဲၣ်မး, သုသ့ၣ်သဝီဖိသ့ၣ်တဖၣ်ဟးတဂၤတဂၤတဂၤ, သုသ့ၣ်ဟးလၢခီၣ်တနီၤဒီး အါတက့ၢ်လၢစဲးကဲလီၤယထံၣ်, တၢ်လူၢ်ခိၣ်ယၤဝဲဟးကရီလၢခီၣ်ယဘၣ်နာ်က့, အအံၤနီၤ ပဟဲညါကွၢ်ဘူးကတုၤန့ၣ်နီၤ, တတုၤဒံးဘၣ်န့ၣ်, အိၣ်ဒံး, ဖးယံာ်ဖိညါနမ့ၢ်လဲၤ အမၤမုာ်ဂၤလၢအလဲၤပိာ် ဒိးပိာ်ဝဲဒၣ်ပကါခံတဂၤန့ၣ်မး, အကဲဝဲအိၣ်ဝဲကီၢ်မနီလီၤမး. ကွၢ်နီၤ ယသကိးသ့ၣ်တဖၣ်ဒီး ဖဲလဲၤခါဒီး ပှၢ်လဲၤနံၤလဲၤအ့ၣ်ဒီး မဲာ်ကးဖိဂၤဘ့ၣ်ဂၤဘ့ၣ်, ခိးကွၢ်လၢအဟဲက့ၤနီၤ, မ့ၢ်ကစၢ်လဲၣ်. နီၤ မ့ၢ်ဟဲက့ၤထီၣ်ဒိတၢ်ဂီၤဖဲတပဲာ်နီၤ, မ့ၢ်ဧါ, တုၤလံ, สวยมาก လၢန့ၣ်နီၤ ဖျါကၠိလံ လၢန့ၣ် အဝဲဝဲဒၣ် အဝဲအိၣ်ဘူးဝဲဒၣ်ဒီး သူမွဲကျိနီၤ, ဖျါကၠိလီၤအဲၣ်ညါ, သူမွဲကျိသ့ၣ်ဖျါကၠိအံၤ ပကွၢ်ကၠိလီၤဖဲန့ၣ် ပဟဲဒိတၢ်ဂီၤညါ ဒီဒူၣ်ညါမးတဟါညါ, ဘုခ့သ့ၣ်တဖၣ်ဒီး နီၣ်ထီထီၣ်လံမး, အသၣ်ဒီးသၣ်ထီၣ်ဝဲလံ, လၢန့ၣ် ပကွၢ်ကၠိထီၣ်ဖျါ, အဂ့ၢ်ဝဲဟဲဒိတၢ်ဂီၤဒီဒူၣ်ဒံးဧါ, ဖးယံာ်က့နာ်က့သ့ၣ်ဝဲဟဲဒီဒူၣ်ညါ, ဟးလီၤခီထီၣ်စဲးဝဲ, ဟဲဒိတၢ်ဂီၤမးတယၣ်, ကါသ့ၣ်ဟဲအိၣ်ပတုာ်တဘျုးခိၣ်ညါ, ပကါမးပာ်ဖဲတကြီ ဘၣ်လဲၤပာ်လူၤ တၢ်မဲာ်ညါဖးယံာ်ဒံး တုၤလံ, ပစံၣ်လီၤလံနီၤခဲ, စံၣ်ကလီၤပဒိတၢ်ဂီၤလီၤ, သကိးသ့ၣ်တဖၣ် ဟဲဒီးဖှဲး, ဖဲညါတဂၤခံဂၤ, တၢ်လီၢ်ဒုးဖျါကၠိမုၢ်တံၢ်, ဖျါကၠိထဲကစၢၢ်ကလိသ့ၣ်, လၢန့ၣ်ဒ်ဧါ ကီၢ်ဆၢမး လၢန့ၣ်ပှၤကညီကီၢ်မး, အကဲအဆၢအိၣ်လၢသူမှဲကျိတဘိ တလူၢ်န့ၣ် အကဲဝဲဒၣ် မ့ၢ်ကီးကရံး ဒုက္ခသည်ဝဲဟဲအိၣ်ဝဲဒၣ် ဒုက္ခသည်တမ့ၢ်ဘၣ် ကဲဝဲဒၣ် စံၣ်ပယီၤဖဲန့ၣ် ဟဲအိၣ်ဖဲန့ၣ်တဒူၣ်မး ထံၣ်ဘၣ်နီတဘျီဘၣ် ထံၣ်ဘၣ်တတၢတဘျီ, ပလဲၤန့ၣ်မုာ်ဘၣ်ပှၤညါ, ပတဟးဘၣ်ပကြၢးယဲဘၣ်မး, သကိးမုၣ် အကဲသကိးမုၣ်လဲၤကၤဆ့ကၤဘျီဒီး အလဲၤကၠီဝဲဒၣ်ပိၢ်တဘ့ၣ်မး, အလဲၤထီၣ်သးဒီးယလဲၤအိၣ်ခိးဃဲ, တဖဲညါန့ၣ်လဲၤထီၣ်သးဝံၤလံ လီၤအဲၣ်လီၤကွံ ဆ့ကၤဝါဝါဖိတဘ့ၣ်, ကဒိတၢ်ဂီၤလီၤ. လၢန့ၣ် ကစၢၢ်လူၢ်လၢန့ၣ်ပာ်န့ၣ် အကဲမူခိၣ်စူၤမး လၢပအိၣ်တပၤလၢမူခိၣ်တစူၤဘၣ်, ကိညၢ် ကဲမ့ၢ်ကဒီး ကဲပဒိးထီၣ်ဝဲဒၣ်, ပကလဲၤထီၣ်ဝဲဒၣ် ကဲဝဲဒၣ်ပကါခိၣ်မး ပစးထီၣ်သးတၢ်တူၢ်ဘၣ်မနုၤမနုၤလဲၣ် သမုၣ်သကိးသ့ၣ်တဖၣ်ဟဲဝဲမုာ်တမုာ်မး. နၤမး နၤမး ဖိဝါ, နၤ စ့ၢ်ကီးယဲန့ၣ်လီၤ. မုၢ်တံၢ် မုၢ်တံၢ်, ယနွံခံန့ၣ် သူမှဲကျိဝဲ, အိၣ်လၢဒုက္ခသည်ဖဲန့ၣ်တခါ, ခဲဝဲက့ၤလဲၤထီၣ်ကါခိၣ်မး, လီၤအဲၣ်ညါလီၢ်ခံကျဲခါန့ၣ်, မ့ၢ်ဘၣ်သးဟဲပှၤဖုခံသၣ်န့ၣ် ဟဲလၢ ဟဲလၢကီၢ်ပနီၣ်, ကီၢ်ပနီၣ်န့ၣ် ဖုခံကျိမး ဖုခံကျိလီၤ, လဲၤတံၢ်ဖးလီၤဒ်, စ့တံၢ်, ဖဲအိၣ်ယီၢ်ဝါန့ၣ်, ဆဲန့ၣ် ဟ့ၣ် post ကွဲး, လၢန့ၣ် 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 ဖးဒိၣ်တၢ်ဂီၤကဒံကဒါဝံၤလီၤ အိၣ်ပကက့ၤလီၤ. ကဲလၢဝဲတပှဲၤက့ၤအိၣ်ခိးဘၣ်လၢတၢ်မဲာ်ညါန့ၣ် အိၣ်တ့ၢ်ခံဂၤလီၤဒိတၢ်ဂီၤ, ဖးစဲးသးကဒံကဒါ ဖးလိာ်ကွဲ, ယလဲၤဟဲက့ၤတပၤလံ, လၢမူခိၣ်ဆူမူခိၣ်အုၣ်ဧၢ မ့ၢ်ကးဖိဟါမၢ်လံ, ခိၣ်လိၤသ့ၣ်ထီၣ်တဲဒၢလံ လီၤသးကညီၤညါ, တၢ်လၢမဲာ်ညါတခီဒီးအိၣ်လၢလီၢ်ခံ လွံၢ်ဂၤန့ၣ်ဒုး လီၤသးကညီၤညါ လၢကီၢ်လၢဖးက့ၤလၢဆ့ကၤသ့ၣ်, ကဲ ပဟဲက့ၤဒံးနီၤ, တၢ်ဘျုးကိးဂၤဒဲးလၢသုကွၢ်တၢ်အိၣ်မူန့ၣ်လီၤ, တၢ်ဘျုးကိးဂၤဒဲးလၢသုကွၢ်တၢ်အိၣ်မူန့ၣ်လီၤ, တၢ်ဘျုးဖးဒိၣ်.